ကဲ ပကဆၢထၢၣ်ပန့ၢ်လီၤတၢ်ဂံၢ်တၢ်ဘါတဝီလီၤလံ. ခီဖျိလၢကစၢ်ယွၤဟ့ၣ်ဝဲတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ဆၢကတီၢ်အဃိ သးခုစံးဘျုးဘၣ်အီၤ, ဟ့ၣ်လၤဟ့ၣ်ကပီၤသးစီဆှံကစၢ်, ဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်, လၢပကစၢ်တဖိယ့ၣ်ၡူးခရံာ်မံၤန့ၣ်လီၤ. သုကနၣ်ဒီးသုကဒိးန့ၢ်တၢ်ထံၣ် တၢ်မ့ၢ်တၢ်တီဟဲခီဖျိလၢယွၤန့ၣ်လီၤ. ပထံၣ်ဘၣ်လၢလံာ်လီၣ်ဖျါအပူၤန့ၣ် ကစၢ်ယွၤမၤလီၤတဲာ်ဝဲဒၣ်စီၤယိၤဟၣ်, ဟ့ၣ်ဝဲဝံတၢ်ကွဲးသ့ၣ်တဖၣ်အံၤ, စီၤယိၤဟၣ် ကကွဲးတ့ၢ်ဝဲတၢ်အိၣ်ဖှိၣ်နွံဖှိၣ် လၢပမၢလီၤတၢ်အိၣ်ဖှိၣ်လၢ ဟဲက့ၤလၢပ တၢ်အိၣ်ဖှိၣ်နွံဖှိၣ်လၢပစိၤဆၢကတီၢ်ခဲအံၤ, လၢစိၤဆၢကတီၢ်လၢယွၤမၢလီၤတ့ၢ်ဝဲ ဒီးလၢစိၤလၢခံ စီၤယိၤဟၣ်မၢလီၤတ့ၢ်ဝဲလၢတၢ်အိၣ်ဖှိၣ်သ့ၣ်တဖၣ်ကဘၣ်အိၣ်မူဝဲ. ပမ့ၢ်တဲဘၣ်တၢ်အိၣ်ဖှိၣ်န့ၣ် ပမ့ၢ်စံးဘၣ်တၢ်အိၣ်ဖှိၣ်န့ၣ် တဲဝဲ ပကဘၣ်ဆိၣ်ဂ့ၤ, အမၢပအိၣ်မူဒ်တၢ်အိၣ်ဖှိၣ်နွံဖှိၣ်, ပာ်လီၤဝဲတၢ်အိၣ်ဖှိၣ်နွံဖှိၣ်အပူၤလီၤ. အဃိန့ၣ် ပကထံၣ်ဘၣ်ဖဲ လီၣ်ဖျါဆၢဒိၣ် 2 အဆၢဖိ 18, အဆၢဖိ 20 တုၤလၢ 29 န့ၣ် ပမ့ၢ်ဖးပကထံၣ်ဘၣ်လီၤ. တၢ်အိၣ်ဖှိၣ်လၢ သူအတံရး, တၢ်အိၣ်ဖှိၣ်တဖှိၣ်န့ၣ် အမံၤလၢသူအတံရး ဒီးတဲဝဲမၢလီၤဒ်လဲၣ် အဆၢဖိ 20 န့ၣ် ဘၣ်ဆၣ်ဒီးယပာ်တၢ်ကမၣ်လၢနလိၤအဂ့ၢ်ဒ်အံၤ, နတူၢ်လိာ်ပိာ်မုၣ်နီၢ်စံဘ့လး လၢအစံးလီၤအသးလၢဝံမုၣ်တဂၤ, ဒီးအဝဲဒၣ်သိၣ်က့ၤသီက့ၤတၢ်လၢတၢ်ကမၣ်မုၣ်ကမၣ်ခွါ, အၤမ့ၣ်, သိၣ်က့ၤသီက့ၤတၢ်လၢတၢ်ကမၣ်မုၣ်ကမၣ်ခွါ ဒီးလီန့ၢ်ယခ့ယပှၤတဲဝဲ ဒ်သိးကမၤကမၣ်မုၣ်ကမၣ်ခွါဒီးအီၣ်တၢ်လၢတၢ်လုၢ်ထီၣ်တၢ်လၢတၢ်ဂီၤ, ဒီးယဟ့ၣ်အဝဲဒၣ်အဆၢကတီၢ်ဒ်သိးကပီၢ်ယၢ်လီၤက့ၤအသးလီၤ. ဒီးပီၢ်ယၢ်လီၤက့ၤအသးလၢတၢ်ကမၣ်မုၣ်ကမၣ်ခွါန့ၣ် အသးတအိၣ်ဘၣ်. ကွၢ်ကွၢ်, ယတ့ၢ်လီၤကွံာ်အီၤဆူလီၢ်မံပူၤ, ဒီးပှၤလၢအမၤကမၣ်မုၣ်ကမၣ်ခွါ, ပှၤလၢအမၤကမၣ် ပှၤလၢအမၤကမၣ်မါ ဒီးအီၤတဖၣ် လီၢ်မံပူၤ, ဒီးပှၤလၢအမၤကမၣ်မါ ဒီးအီၤတဖၣ်န့ၣ် မ့ၢ်တပီၢ်ယၢ်လီၤက့ၤအသး လၢအတၢ်မၤတဖၣ်ဘၣ်ဒီး ယကတ့ၢ်လီၤအီၤဆူတၢ်နးတၢ်ဖှီၣ်ဖးဒိၣ်အပူၤ, ဒီးယကမၤသံအဖိတဖၣ်လၢတၢ်သံ, ဒီးတၢ်အိၣ်ဖှိၣ်ခဲလၢာ်သ့ၣ်ညါလၢယမ့ၢ်ပှၤလၢအဃုကွၢ်ပှၤကလုာ်ဒီး ပှၤအသူၣ်အသးလီၤ. ကစၢ်ယွၤန့ၣ်မ့ၢ်ဒီး ယကဟ့ၣ်သုဒ်သုမၤတၢ်အသိးကိးဂၤဒဲးလီၤ. လီၤပျံၤညါဒီပုၢ်ဝဲၢ် ကစၢ်ယွၤမၢလီၤဝဲလၢတၢ်အိၣ်ဖှိၣ်သူအတံရးတၢ်အိၣ်ဖှိၣ်န့ၣ် ဝံမုၣ်တဂၤန့ၣ် မ့ၢ်ပှၤတဂၤလၢအသိလီၤသီလီၤတၢ်ကမၣ်, အဝဲဟ့ၣ်အါပ့ၤဝဲလၢပှၤမၤကမၣ်မုၣ်ကမၣ်ခွါ, ပှၤလုၢ်ထီၣ်တၢ်ဂီၤ, ပှၤလုၢ်ထီၣ်တၢ်လုၢ်လၢတၢ်ဂီၤသ့ၣ်တဖၣ်န့ၣ် ကစၢ်ယွၤတဘၣ်သးဘၣ်အဃိန့ၣ် မၤ အဝဲသ့ၣ်မ့ၢ်တဲဝဲမၢလီၤန့ၣ် ဖဲအဆၢဖိ 24, 25, 26, 27 န့ၣ်, လီၣ်ဖျါဆၢဒိၣ် 2 ဆၢဖိ 24, 25, 26 န့ၣ်, ဘၣ်ဆၣ်ဒီးယစံးဘၣ်သုပှၤလၢ သူအတံရးလၢအအိၣ်လီၤတဲာ်လၢ အတဟံးန့ၢ်တၢ်သိၣ်တၢ်သီဝဲန့ၣ်ဘၣ်, ဒီးတသ့ၣ်ညါဘၣ်မုၣ်ကီၤလံၢ်အတၢ်ယိၤဒံးဧါ, ဒ်အဝဲသ့ၣ်စံးအသိးန့ၣ်, တၢ်ဝံတၢ်စိၤအဂုၤအဂၤ ယတပာ်ဘၣ်လၢသုလိၤဘၣ်. အၤမ့ၣ်. ဘၣ်ဆၣ်ဒီးတၢ်လၢသုန့ၢ်ဘၣ်န့ၣ်ဟံးဃာ်တုၤယဟဲတက့ၢ်. ပှၤလၢအမၤနၢၤတၢ်န့ၣ် ဟံးဃာ် ယတၢ်မၤတုၤအကတၢၢ်န့ၣ် ယကဟ့ၣ်လီၤအီၤလၢတၢ်စိတၢ်ကမီၤလၢပှၤကလုာ်တဖၣ်အဖီခိၣ် ဒီးကပၢဘၣ်အီၤ အီၤဒီးနီၣ်တီၢ်ထး, ဒီးမၤသဘှံးအီၤဒ်ပှၤမၤသဘှံးသပၢၤအသိး, ဒ်ယဒိးန့ၢ်တၢ်လၢယပၢ်အသိးန့ၣ်လီၤ. ဒီးယကဟ့ၣ်လီၤအီၤလၢဆၣ်တူၢ်ဝီၤလီၤ. ပှၤအိၣ်ဒီးအနၢ်န့ၣ် မ်အနၢ်ဟူတၢ်ဒီးစံးဘၣ်သး, မ်အနၢ်ဟူတၢ်လၢသး, မ်အနၢ်ဟူတၢ်လၢသးန့ၣ် စံးဘၣ်တၢ်အိၣ်ဖှိၣ်တက့ၢ်. စံးဘၣ်တၢ်အိၣ်ဖှိၣ်တက့ၢ်. အဃိန့ၣ် ပတဒုးတၢ်လၢတၢ်ဖံးတၢ်ညၣ်ဘၣ်, ပဒုးတၢ်လၢတၢ်ဝံတၢ်နါ, ပဒုးတၢ်လၢသူၣ်အီသးသီ, ပဒုးတၢ်လၢတၢ်ခံးစိကမီၤလၢ ကစၢ်ယွၤဒုးတၢ်လၢမူခိၣ်လီၤတဲာ်, မူခိၣ်လံၤသ့ၣ်တဖၣ်လၢအလီၤတဲာ်အလီၤနုာ်လၢပှၤကညီအသးပူၤ, နမ့ၢ်အိၣ်ဒီးတၢ်သူၣ်ဒိၣ်သးဖျိးန့ၣ် နၢ်စိအိၣ်လၢနပူၤလီၤ. မုၣ်ကီၤလံၢ်အိၣ်လၢနပူၤလီၤ. ဘၣ်မနုၤအဃိလဲၣ်. အဃိန့ၣ် ကစၢ်ယွၤတဲဝဲဒ်အံၤ, ပှၤလၢအအိၣ်ဒီးမၤကမၣ်မုၣ်ကမၣ်ခွါန့ၣ်, ကစၢ်ယွၤဘၣ် ပှၤလုၢ်အီၣ်တၢ်ဂီၤန့ၣ်, လုၢ်အီၣ်တၢ်ဂီၤတၢ်လုၢ်ဝဲန့ၣ်, အကိာ်ပူၤန့ၣ် အိၣ်ဒီးတၢ်ခံးစိကမီၤ, အိၣ်ဒီးမုၣ်ကီၤလံၢ်ခံးစိကမီၤ, တုၤလၢနအီၣ်တၢ်လုၢ်ဝဲလီၤန့ၣ်, မုၣ်ကီၤလံၢ်မၤလၢနပူၤလီၤ. အဃိန့ၣ် ကစၢ်ယွၤတဘၣ်သးဘၣ်. ဒီးတၢ်ကမၣ်မုၣ်ကမၣ်ခွါန့ၣ် evil spirit, တၢ်မုၣ်ကမၣ်ခွါအ spirit န့ၣ် မုၣ်ကနၢ်စိန့ၣ် ဟဲနုာ်တဘျီဃီလီၤ နမ့ၢ်မၤန့ၣ်. မ့ၢ်လီၤန့ၣ် တဲဝဲလၢကစၢ်ယွၤမၢလီၤဝဲ နမ့ၢ်တပီၢ်ယၢ်လီၤက့ၤနသးဘၣ်န့ၣ်, သးကတ့ၢ်လီၤကွံာ်နၤလၢတၢ်နးတၢ်ဖှီၣ်ဖးဒိၣ်အပူၤ, ဒီးယကမၤသံန့ၢ်ဖိတဖၣ် လၢတၢ်သံ လၢတၢ်သံနီၤ, ဒီးတၢ်အိၣ်ဖှိၣ်ခဲလၢာ်ကသ့ၣ်ညါလၢယမ့ၢ်ပှၤလၢအဃုကွၢ်ပှၤသူၣ်ဒီးပှၤကလ့ၢ်တဲဝဲ, ပှၤသူၣ်ဒီးပှၤကလ့ၢ်တဖၣ်န့ၣ်လီၤ. ကစၢ်ယွၤမၢလီၤဝဲတၢ်အိၣ်ဖှိၣ်နွံဖှိၣ်န့ၣ် ပီၢ်ယၢ်လီၤက့ၤသုသး, တၢ်လုၢ်တၢ်ဂီၤမ့ၢ်ဂ့ၤ, တၢ်ဘါတၢ်ဂီၤတၢ်ဖှီၣ်မ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်လၢကမူ လၢပ့ၢ်ကမူ, တၢ်အိၣ်ဖှိၣ်ပ့ၢ်ကမူဂ့ၤ, စီၤပံလးတၢ်သိၣ်တၢ်သီဂ့ၤန့ၣ် ကစၢ်ယွၤတဘၣ်သးဘၣ်. စီၤနံၤလကလါအဝဲတၢ်သိၣ်တၢ်သီဂ့ၤ, ကစၢ်ယွၤတဘၣ်သးဘၣ်. တြီဆၢ ကစၢ်ယွၤမၢလီၤလၢ ပီၢ်ယၢ်လီၤက့ၤနသးတက့ၢ်, ဖဲအဆၢဖိ 16 န့ၣ်. အဃိန့ၣ် ပမ့ၢ်တပီၢ်ယၢ်လီၤက့ၤနသးဘၣ်န့ၣ်, ပမ့ၢ်တပီၢ်ယၢ် ကစၢ်ယွၤတဲ ယမ့ၢ်ပှၤလၢအဃုပှၤကလ့ၢ်ဒီးပှၤသူၣ်သး ကတ့လီၤသုလၢတၢ်နးတၢ်ဖှီၣ်, ဒီး တၢ်အိၣ်ဖှိၣ်န့ၣ် ပှၤခရံာ်ဖိအတၢ်အိၣ်မူန့ၣ် ဘၣ်အိၣ်မူလၢနီၢ်မၢၢ်လီၤ. တဘၣ်ထီၣ်ဘၣ် တဘၣ်လီၤဘၣ် တဘၣ်တးထီၣ်ထီသးဘၣ်, ကဘၣ်အိၣ်မူဒ်ကစၢ်ယ့ၣ်ၡူးခရံာ်အတၢ်အိၣ်မူ, ကဘၣ်ကွၢ်လိကစၢ်ယ့ၣ်ၡူးခရံာ် အလီၢ်အိၣ်လၢပဝဲသ့ၣ်တဖၣ် ပကသ့ၣ်ညါတၢ်မ့ၢ်တၢ်တီ, ဒီးပတဒုးတၢ်ဒီး ပှၤကညီဘၣ်, ပတဒုးတၢ်တၢ်အိၣ်ဖှိၣ်ဘၣ်, ပဒုးတၢ်ဒီး မုၣ်ကီၤလံၢ်လၢအမၤအၢမၤနးပှၤသ့ၣ်တဖၣ်န့ၣ် ဟဲနုာ်လၢပှၤကိးပူၤလီၤန့ၣ် မၢဆီၣ်န့ၢ်ဝဲပှၤခံလၢမၤတၢ်ကမၣ်မုၣ်ကမၣ်ခွါ မၤတၢ်တဂ့ၤတၢ်တဘၣ်, လုၢ်ထီၣ်တၢ်လုၢ်လၢတၢ်ဂီၤ, လုၢ်ထီၣ်တၢ်ဂီၤလီၤ တၢ်နါနုာ်လၢပူၤလီၤအိၣ်ဒီး တၢ်နါနုာ်လၢတၢ်အိၣ်မူလီၤန့ၣ် တထံၣ်နီၢ်သးမဲာ်သၣ်ချံပ့းလီၤ. မၤတၢ်ကမၣ်ဂ့ၤလၢအဂီၢ်န့ၣ် ဆိကမိၣ်ဝဲတၢ်နီတမံၤဘၣ်, စဲးမၤလီၤ. အဃိန့ၣ် လီၤပျံၤညါနီၤ. လီၤဒီးပကထံၣ်လၢလံာ်ယၤကိာ်လံဧါ, တၢ်လၢ ယိၤဟၣ်အဆၢဒိၣ် 10 အဆၢဖိ 10 န့ၣ် မုၣ်ကီၤလံၢ်န့ၣ် ဟဲလၢကဟုၣ်တၢ် ကဘျါတၢ် ကမၤသံတၢ်, အတဲဝဲကပ့ၤနုာ်လၢလီၢ်မံခိၣ်ဒံးဧါ, အဒုးမၤမုၣ်ကမၣ်ခွါလီၤန့ၣ် ဒီးကစၢ်အဝဲန့ၣ် နကဆိးက့ယၤ မုၣ်ကီၤလံၢ်နုာ်ကမၤဟ့ၣ်နၤတၢ်ဆူးတၢ်ဆါဒီဒူၣ်, အဃိန့ၣ် အိၣ်မူစီစီဆှံဆှံ, အိၣ်မူတီတီလိၤလိၤ ကွၢ်လိကစၢ်ယ့ၣ်ၡူးခရံာ်, နမ့ၢ်ကွၢ်လိကစၢ်ယ့ၣ်ၡူးခရံာ်န့ၣ် မုၢ်တနံၤန့ၣ် ကဟ့ၣ်နၤလၢ တၢ်စိတၢ်ကမီၤ လၢပှၤကလုာ်တဖၣ်အဖီခိၣ် တဲဝဲန့ၣ် ဖဲအဆၢဖိ 27 န့ၣ်, ဒီးကပၢဘၣ်အီၤ လၢနီၣ်တီၢ်ထးဒီးကမၤသဘှံးဘၣ်အီၤ ဒ်ပှၤမၤသဘှံးသပၢၤအသိး, ဒ်သိး ဒ်ယဒိးန့ၢ်တၢ်လၢယပၢ်အသိးန့ၣ်လီၤ. သိးယကဟ့ၣ်လီၤအီၤလၢဆါတူၢ်ဂီၤ. ကစၢ်ယွၤကဟ့ၣ်လီၤနၤလၢဆါတူၢ်ဂီၤဒီဖျၢၣ်ညါ မုၢ်ကိးတနံၤန့ၣ် နမ့ၢ်အိၣ်မူဒ်ကစၢ်ယွၤတၢ်ဘၣ်အသးအသိးန့ၣ် နကဲပှၤစူၢ်က့ၤနာ်က့ၤတၢ်ဖိ အဂ့ၢ်ဒ်လဲၣ် ယတဲနၤ အိၣ်မူတီတီလိၤလိၤ အိၣ်မူစီစီဆှံဆှံ တူၢ်လိာ်သးကွံာ်ယၤလၢဟီၣ်ခိၣ်တဂ့ၤ ဖဲတၢ်အိၣ်ဒီးနၤသးမံ. ဘၣ်မနုၤလဲၣ် နမ့ၢ်အိၣ်ဒီးတၢ်တူၢ်လိာ်သးကွံာ်လၢဟီၣ်ခိၣ်န့ၣ် တလၢကွံာ်န့ၣ် တၢ်အဲၣ်စ့န့ၣ် မ့ၢ်ဒၣ်မုၢ်ကီၤလံၢ်စ့အိၣ်န့ၣ်ဂ့ၤ, နတူၢ်လိာ်သးကွံတၢ်လၢပှၤလၢနဃၢၤန့ၣ် သးကွံပှၤလၢနဃၢၤတၢ်တဂ့ၤ, နမ့ၢ်သးကွံပှၤလၢနဃၢၤတၢ်န့ၣ် မုၢ်ကီၤလံၢ်နၢၤလံ, လၢနကိးပူၤလံ မုၢ်ကီၤလံၢ်မၤတၢ်လံ, မုၢ်ကီၤသးဒ်စီၤယူဒၤအံၣ်စကၤရံယိၤသးကွံကျိၣ်စ့အဃိန့ၣ်, မုၢ်ကီၤလံၢ်မၤတၢ်လၢအသးအိၣ်န့ၣ် မၤသံကစၢ်ယ့ၣ်ၡူးခရံာ်ဧါ. အဃိန့ၣ် ပလီၢ်သး, ပဘၣ်ပလီၢ်ပသးပှၤခရံာ်ဖိန့ၣ်, ပတဘၣ်ပာ်ထီၣ်ထီဘၣ်, ပမ့ၢ်အိၣ်ဒီးတၢ်သူၣ်ဒိၣ်သးဖျိးန့ၣ်, မုၢ်ကီၤသ့ၣ်ညါဒုၣ်ဒါမၤတၢ်လၢနပူၤ တမ့ၢ်နၤဘၣ်. ဒုၣ်ဒါဝဲန့ၣ် ဟဲလၢကဟုၣ်တၢ် ကဘျၣ်တၢ် ကမၤသံတၢ် အဃိန့ၣ် ကစၢ်ယ့ၣ်ၡူးခရံာ်ဒၣ်လဲာ်တခဲဝဲဘၣ်. တၢ်အဲၣ်စ့, တၢ်တူၢ်လိာ်သးကွံတၢ်လၢစ့, တၢ်တူၢ်လိာ်သးကွံတၢ်စုလီၢ်ခီၣ်ခိၣ်, တၢ်တူၢ်လိာ်သးကွံတၢ်လၢပခိၣ်ပဃၢၤသ့ၣ်တဖၣ်န့ၣ်, အဃိန့ၣ် တၢ်တူၢ်လိာ်သးကွံစ့န့ၣ် မၤသံကစၢ်ယ့ၣ်ၡူးခရံာ်သးအၢတဂၤန့ၣ်, မုၢ်ကီၤလံၢ်နုာ်လၢစီၤယူဒၤအံၣ်စကၤရံယိၤအသးပူၤတဂၤန့ၣ် မၤသံကစၢ်ယ့ၣ်ၡူးခရံာ် ကစၢ်ယွၤအဖိခွါဒၣ်လဲာ်တခဲဝဲဘၣ်. တုၤလၢခံလီၤသ့ၣ်ညါပီၢ်ယၢ်လီၤက့ၤသး ဖုသံလီၤသးဒံးဧါ, မၤသံလီၤက့ၤသး. အဃိန့ၣ် မ်တၢ်အိၣ်မူန့ၣ် မ်သုတမၤတၢ်ဒ်န့ၣ်တဂ့ၤ, ကဲပှၤစူၢ်က့ၤနာ်က့ၤတၢ်ဖိန့ၣ် အိၣ်မူဒ်ကစၢ်ယွၤမၢလိာ်နၤန့ၣ်, နကပူၤဖျဲးဒီးတၢ်ဆူးတၢ်ဆါ, နကပူၤဖျဲးဒီးတၢ် နမ့ၢ်ကနၣ်ကစၢ်ယွၤအကလုၢ်န့ၣ် ဒ်ယၤ လံာ်စီဆှံတဲဝဲ, ယတဒုးဘၣ်နၤလၢတၢ်ဆါအၢဘၣ်, လၢအဲၤကူပတူးဒ်ယၤ, ကစၢ်ယွၤမၢလီၤပှၤအဲၤကူပတူးလၢလံာ်စီဆှံပူၤန့ၣ်, အဃိန့ၣ် ဒ်န့ၣ်အသိး နမ့ၢ်ကနၣ်ကစၢ်ယွၤအကလုၢ်န့ၣ်, နမ့ၢ်တကနၣ်ဘၣ်ဒီး ကပျဲနၤလၢလီၢ်မံခိၣ် ဒီးကဘၣ်သံတဖိသ့ၣ်တဖၣ် လၢတၢ်အိၣ်ဖှိၣ်ခဲလၢာ်လီၤ. အဃိန့ၣ် ယအဲၣ်ဒိးဟ့ၣ်ပဆါလီၤနခံ, ကွၢ်လိကစၢ်ယ့ၣ်ၡူးခရံာ်, ပှၤခရံာ်ဖိအတၢ်မူန့ၣ် ကဘၣ်ကွၢ်လိကစၢ်ယ့ၣ်ၡူးခရံာ် အိၣ်မူဒ်ကစၢ်ယ့ၣ်ၡူးခရံာ်မၢလိာ်ပှၤ, မုၢ်တနံၤန့ၣ် နကန့ၢ်ဘၣ်တၢ်လၤကပီၤဆၣ်တူၢ်ဂီၤတဖျၢၣ် ပတမၢလီၢ်ဒီးဘၣ်, မ်ကစၢ်ယွၤဆိၣ်ဂ့ၤကလုၢ်ကထါဆိၣ်ဂ့ၤပှၤကိးဒံးနီၢ်ဂၤဒဲးတက့ၢ်.